လၢအဂ့ၤ တဘျီကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲးနီၤ. တၢ်တနံၤညါအံၤခီဒီး အတက့ၢ်လၢတၢ်ကစီၣ်လၢကီၢ်ကၠီၣ်တဲၣ်ပူၤအတၢ်ဟူးတၢ်ဂဲၤ အတၢ်ဘၣ်ထွဲန့ၣ် အိၣ်လီၤသးဒီးထံဆၢကီၢ်ဆၢဒိၣ်မး ဒီပုၢ်ဝဲၢ်လဲၤကနၣ်ကဘၢကဘၢနီၤ. ယကပဲာ်ထံနီၤဖးဂ့ၤ ဒီပုၢ်ဝဲၢ်ကညီဖိသ့ၣ်တဖၣ် အဝဲဒၣ် ကိးမံၤဒဲးန့ၣ် တၢ်ဘၣ်ထွဲဘၣ်ဃးအိၣ်, မုၢ်ကီၢ်တခါန့ၣ် တၢ်ပဲာ်ထံနီၤဖး တၢ်ကစီၣ်ဘၣ်ဃးလၢရၤမတံ အတၢ်လီၢ်တၢ်ကျဲနီၤ လၢ ယတဲပူၤကွံာ်လံဒီး တၢ်တခါအံၤန့ၣ် တၢ်ကစီၣ်သန့ ပာ်ဖျါထီၣ်ဝဲဒၣ်နီၤ ပတဲမးလၢ နဲဝနၢ် တၢ်ကစီၣ် အဃိသတးန့ၣ် အဘၣ်ဃးဝဲဒၣ်လၢဘျီၣ်ဒိၣ်အကရူၢ်အတၢ်အိၣ်ဖှိၣ်ကဒီးလံ. ဘျီၣ်ဒိၣ်အတၢ်အိၣ်ဖှိၣ်န့ၣ် ခံသီတၢတသီန့ၣ် လီၤပှီၤခီဖျိလၢ ပှၤတဟဲပာ်ဖျါထီၣ်သး ကိးဂၤဒဲးဘၣ်, တပှဲၤဝဲဒၣ်နီၣ်ဂံၢ်အါနီၣ်မ့ၢ်တဝၢ်ဘၣ်, ခံသီတသီမဟါကဒီး ဒ်လီၢ်လီၢ်လီၤ ဒီပုၢ်ဝဲၢ်တူၢ်တူၢ်ပဲလီၤ. တၢ်ဂ့ၢ်မတၤဒုလဲၣ်န့ၣ် ပိာ်ထွဲထီၣ်ခံတဘျုးခါညါ ယကပဲာ်ထံနီၤဖးတခါဝံၤတခါလီၤ ဒီပုၢ်ဝဲၢ်နီၤ. ယမ့ၢ်ကျၢၢ်တံၢ်ခံခါန့ၣ် ကထီတလၢ အဝဲဒၣ်အံၤ ပှၤမၤတၢ်ကစီၣ်ဒီး ဘျီၣ်ဒိၣ်အပှၤလီၢ်လံၤတဂၤ ပကိးမးလၢ ထ့ၣ်ထါ ခါအံၤန့ၣ် အဝဲမၤတၢ်ကစီၣ် အဝဲပာ်ဖျါထီၣ်ဝဲတဲဝဲဒၣ် ကီၢ်ခိၣ်န့ၣ် တဲဘၣ်ဝဲဒၣ်ကီၢ်ခိၣ်နီၤ တဲဝဲဒၣ် တၢ်ကစီၣ်ခိၣ်တီကဲဝဲ แนะอิ๊งยุบสภา ประณาม สส สว หลังยาว ทำสภาล่ม တၢ်လၢสภาล่มဒီး အခီပညီဒုးလီၤပှီၢ်ကွံာ်တၢ်အိၣ်ဖှိၣ် တၢ်ကစီၣ် 15 သီ တနံၤညါအံၤလီၤ လဲၤကွၢ်တဝၢ်ထံၣ်နီၤ. တဲဒၣ်ဖဲ 15 သီ 2025 ပှၤမံၤလၢ ထ့ၣ်ထါ စ့ၣ်ဖီ အဝဲဒၣ်န့ၣ်မ့ၢ်ဝဲဒၣ် ဘျီၣ်ဒိၣ်အကရူၢ်လီၢ်လံၤတဂၤလၢ နၢ်ခီစံထါမနၢ် အဝဲ post ဝဲဒၣ် ဒီး လၢ Facebook က့ တဘျုးကပၤဒီးကတိၤလီၤစ့ၢ်ကီးလၢတၢ်ကစီၣ်နီၤ လၢတၢ် ပတဲယၤလဲၣ် တဲဆါဝဲဒၣ်ခိၣ်နၢ်ဒီးကီၢ်ခိၣ် လီၤဆီဒၣ်တၢ် စစ ဒီး စဝ တဒူၣ်အံၤ အဂ့ၢ်အကျိၤပကလဲၤကွၢ်တစဲးဖိနီၤ. တဲဝဲဒၣ်ယပိာ်ထွဲတၢ်အိၣ်ဖှိၣ်ခံသီလၢာ်လီၤ တဲဝဲဒၣ် ဒီးယအိၣ်ဒီးတၢ်မုၢ်လၢ်တိာ်ပာ်လၢယကထံၣ်ဘၣ် တၢ်တိာ်ကျဲၤတမံၤမံၤလၢကအိၣ်ထီၣ်နီၤ. ဘၣ်ဆၣ်သနာ်က့နီၤ တဲဝဲဒၣ် ပထံၣ်မးလၢ စစ လၢ เพื่อไทย မ့ၢ်ဂ့ၤ လၢ ภูมิใจไทย မ့ၢ်ဂ့ၤန့ၣ် အဝဲဒၣ်တမၤမူမၤဒါဘၣ် အဝဲဒၣ်မ့ၢ်လီၢ်လၤလၢ အလုၢ်ဒိၣ်ပှ့ၤဒိၣ် မ့ၢ်လီၢ်လၤလၢပှၤထံဖိကီၢ်ဖိဟ့ၣ်နၤဒီးအလုၢ်ဒိၣ်ပှ့ၤဒိၣ် နထံၣ်ဃုာ်ဒီးတၢ်ရဲၣ်ကျဲၤဘှီဘၣ်က့ၤတၢ်ဘျၢဧါ နတထံၣ်ဃုာ်ဘၣ်န့ၣ် အိၣ်လၢနတၢ် vote အပူၤ နတၢ်ယူၤထီၣ်စုအပူၤ ဘၣ်ဆၣ်သနာ်က့ နတဟဲအိၣ်ဖှိၣ်ဘၣ်တခါန့ၣ် နဟဲဆဲးလီၤနမ့ၢ်ဝံၤဘျီနက့ၤ နတနုာ်ဃီၤလၢတၢ်အိၣ်ဖှိၣ်ပူၤဘၣ်တခါန့ၣ် မ့ၢ်ဝဲဒၣ်တၢ်မၤကမၣ်ဝဲဒၣ်နကစၢ်အမူအဒါဒီးမၤကမၣ်ဝဲဒၣ်ပှၤထံဖိကီၢ်ဖိ အတၢ်နာ်န့ၢ်နၤသ့ၣ်တဖၣ် စံးဝဲဒၣ်ဒ်န့ၣ်. OK ပှၤလၢအကွဲးထီၣ် ထံကီၢ်တၢ်ဘျၢလၢအသီဒီးကဘှီဘၣ်က့ၤသ့ၣ်တဖၣ်န့ၣ် အနီၣ်ဂံၢ်စှၤနီၣ်နသုဒံး နသုန့ၣ် ကဲဝဲဒၣ်ပဒိၣ်ပှၤမ့ၢ်ဧါ. အိၣ်ဒၣ်တၢ်န vote နအိၣ်ဖှိၣ်ဝံၤဒီးတထံၣ်ဃုာ်ဘၣ်ဒီး ပှၤ နတၢ်ဘျၢတခါန့ၣ် လီၤတဲာ်ကွံာ်လီၤ ပှၤတကၠီၤထီဝဲခါဆူညါလၢၤဘၣ်. အဝဲဒၣ်န့ၣ်မ့ၢ်ဝဲ ပှၤမၤတၢ်ကစီၣ်အမံၤလၢ ထ့ၣ်ထါ တဂၤ အါဒံ စစ အတၢ်ကတိၤန့ၣ်လီၤ. OK မ့မ့ၢ်ဒ်န့ၣ် တၢ်ဟူးတၢ်ဂဲၤလၢအပိာ်ထွဲထီၣ်ခံမ့ၢ်တၢ်မတၤဒုလဲၣ်နီၤ. ဖဲလၢ ပကိးမးလၢ ဖါတံၢ်အခိၣ်လၢ အမံၤလၢ อนุทิน ชาญวีรกูล ဒီး မ့ၢ်ဝဲဒၣ်ပဒိၣ်ဖးဒိၣ်လၢဘၣ်ဃးလၢတၢ်ပၢတၢ်ပြးတဂၤန့ၣ် အဝဲဒၣ်ဟ့ၣ်တၢ်ကစီၣ်စ့ၢ်ကီး ပာ်ဖျါထီၣ်ဝဲဒၣ်လၢဘျီၣ်ဝါအတၢ်ကစီၣ်သန့ဖးဒိၣ်န့ၣ် မဟါတနံၤတဲဝဲဒၣ်ဒ်အံၤ ဘၣ်မတၤဒ်လဲၣ်လၢပတနုာ်ဃီၤအိၣ်ဖှိၣ်လဲၣ် ပလဲၤဆဲးလီၤမံၤ ပာ်ဖျါထီၣ်သး ပနီၣ်ဂံၢ်နာ်က့ ပတနုာ်ဃီၤအိၣ်ဖှိၣ်ဘၣ် ခီဖျိလၢ တၢ်ဘှီဘၣ်က့ၤထံကီၢ်တၢ်သိၣ်တၢ်သီတၢ်ဘျၢတခါအံၤန့ၣ် ပဆိကမိၣ်လၢအမ့ၢ်ဝဲတၢ်လီၤပျံၤလၢ ပဝဲဒၣ်သ့ၣ်တဖၣ်အဂီၢ်, အဃိသတးန့ၣ် ပတနုာ်ဃီၤလၢတၢ်အိၣ်ဖှိၣ်ပူၤဘၣ်. တၢ်ဂ့ၢ်တၢလၢပဘၣ်ဆိကမိၣ်, သနာ်က့ဃီန့ၣ် မ့မ့ၢ်လၢယတၢ်ပဲာ်ထံနီၤဖးန့ၣ် เพื่อไทย မ့ၢ်ဂ့ၤ ภูมิใจไทย မ့ၢ်ဂ့ၤ တနုာ်ဃီၤလၢတၢ်အိၣ်ဖှိၣ်ပူၤဘၣ်န့ၣ် အဲၣ်ဒိးပာ်ဖးန့ၢ်ဝဲဒၣ် People's အ party သ့ၣ်ညါဝဲဒၣ်တၢ်စံၣ်ညီၣ်ကအိၣ်ဘၣ်ဖုးလၢအဂီၢ်ဒီး အဝဲသ့ၣ်ညါပာ်တၢ်ခီဖျိအီၣ်လိာ်သးလၢာ်လံ ဒီးပှၤဒိၣ်စိဒိၣ်ကမီၤန့ၣ် အဃိသတးန့ၣ် အဝဲဒၣ်ဒုးလီၤပှီၤဝဲဒၣ်တၢ်အိၣ်ဖှိၣ်ခံနံၤလၢာ်, ဘၣ်ဆၣ်သနာ်က့နီၤ ထံၣ်ဖးလၢအမ့ၢ် စီၤစီၤလီၢ်လံၤတဂၤအံၤ ဟဲပာ်ဖျါထီၣ်ဝဲဒၣ်နီၤ, မၢဝဲတဲဝဲဒၣ် ကျဲလၢအဟးထီၣ်ဂ့ၤကတၢၢ်န့ၣ် မၢဝဲဒၣ်ကီၢ်ခိၣ်ဖဲထီခါန့ၣ် ကတိၤ စံၣ်လီၤကွံာ်လၢအလီၢ်အလၤဒီးဃုထၢထီၣ်ကဒီးနသးလၢအသီတဘျီ, ဘၣ်မတၤဒ်လဲၣ် ဘျီၣ်ဒိၣ်ဖိအကရူၢ်ဖိလၢစီၤစီၤသ့ၣ်တဖၣ်လၢပှၤထံဖိကီၢ်ဖိပာ်ထီၣ်သ့ၣ်တဖၣ်န့ၣ် အတပာ်လုၢ်ပာ်ပှ့ၤဝဲထံဖိကီၢ်ဖိ အလုၢ်အပှ့ၤဘၣ်, ဒီးတပာ်လုၢ်ပာ်ပှ့ၤလီၤနီၢ်ကစၢ်သးစ့ၢ်ကီးဘၣ်လၢတၢ်လဲၤအိၣ်ဖှိၣ်ဒီးတၢ်မၤမူဒါသ့ၣ်တဖၣ်, အဝဲယတဲပီၢ်တၢ်ကစီၣ်ခံနီၤ အဃိသတးန့ၣ် လီၤပှီၤဝဲခံနံၤလၢာ်, တၢ်အိၣ်ဖှိၣ်န့ၣ်လီၤပှီၤဝဲသးခံနံၤလၢာ်, အခါအံၤန့ၣ် တၢ်ဂ့ၢ်တခါလၢကဘှီဘၣ်က့ၤဝဲထံကီၢ်တၢ်ဘျၢ 25 န့ၣ်, 25 ဧါ 25 တပၣ်န့ၣ်, အဝဲသ့ၣ်အိၣ်ဒီးတၢ်ပျံၤတၢ်ဖုးဘၣ်မတၤဒ်လဲၣ် အတၢ်ကီတၢ်ခဲတအိၣ်နီတမံၤဘၣ်. သနာ်က့သ့ၣ်ဂ့ၤ မ့ၢ်ဝဲဒၣ်တၢ်ပာ်ရၢတၢ်အဲၣ်ဒိး ထံဖျိးခွဲးလီၤကွံာ်ဝဲဒၣ် Move Forward အ party လၢအလီၢ်လံၤလၢ အဘျီၣ်ကရူၢ်လၢအိၣ်ဒံးခါအံၤလၢအမ့ၢ် People သ့ၣ်တဖၣ်, အဝဲမ့ၢ်တၢ်စိတၢ်ကမီၤဒီးတၢ်အိၣ်သးလၢကီၢ်ကၠီၣ်တဲၣ်ပူၤလၢ အဝဲဒၣ် တ ready အသးလၢကခါထီၣ်ခီၣ်လၢ democracy လီၤတံၢ်လီၤဆဲးဒံးဘၣ်န့ၣ်လီၤ. ကတဲမးဒ်န့ၣ်နီၤ, အဝဲဒၣ်မ့ၢ်တၢ်ကစီၣ်တခါလၢပှၤထံဖိကီၢ်ဖိ comment ဝဲဒီဒူၣ်နီၤ, ပှၤ သးဟးဂီၤသးဘၣ်ဖှီၣ်ဝဲဒီဒူၣ် အဝဲဒၣ်အံၤ တၢ်ကစီၣ်တခါအံၤန့ၣ် အဘၣ်ဃးဝဲဒၣ်ဒီး သရၣ်ဖးဒိၣ်, ပကတဲမး ခိၣ်နၢ်ဖးဒိၣ်တဂၤအတၢ်ဟ့ၣ်ကူၣ်, အဃိသတးန့ၣ် တၢ်အိၣ်ဖှိၣ်န့ၣ်တကဲထီၣ်ဘၣ်, ဘၣ်မတၤဒ်လဲၣ် မ့ၢ်တၢ်ဒ်န့ၣ် ဒီပုၢ်ဝဲၢ်ကၠီလီၤသးနၤဧၢ, ဘၣ်မတၤဒ်လဲၣ် People's အ စီၤစီၤသ့ၣ်တဖၣ်န့ၣ် အတၢ်ကတိၤဒီးတၢ်ဃုသ့ၣ်ညါအိၣ်ဒီးမူဒါလၢကမ့ၢ်ကမံးတံာ်တဖုလၢ ထံဆၢကီၢ်ဆၢအဂ့ၢ်အကျိၤဒီးတၢ်ဒီသဒၢထံဆၢကီၢ်ဆၢန့ၣ် ပှၤတဒူၣ်အံၤ People's အ party ဒ်သိး ရၣ်စံမၣ်ရိမ်သ့ၣ်ဂ့ၤ, ဒီး Paris ဝၡရစံမ့ၢ်ဂ့ၤ, ဒီး ဝံရိၣ်မ့ၢ်ဂ့ၤန့ၣ် အဝဲကတိၤဝဲဒၣ် debate တၢ်လၢ ဘျီၣ်ဝါ ဘျီၣ်ဒိၣ်အပူၤန့ၣ် ဘၣ်ထံး ပကတဲမးတူဝဲဒၣ် government အတၢ်ပူၤလီၢ်တီတီန့ၣ် ပဒိၣ်တဖုအတၢ်ပူၤလီၢ်တီတီန့ၣ် အဃိသတးန့ၣ် တၢ်လၢတၢ်ပူၤလီၢ်ဒုးနတူဆါဝဲ, အဃိသတးလၢတၢ်ဂ့ၢ်တခါအံၤအဃိဧါနီၤ, အဝဲဒၣ်န့ၣ်မ့ၢ်တၢ်သံကွၢ်ဒီးအိၣ်ထီၣ်ဝဲ, ပမ့ၢ်ပဲာ်ထံနီၤဖးအါနီၢ်န့ၣ်ဒုးသ့နီၤ, လဲၤတၢ်ကစီၣ်ခဲကီၢ်တခါဒီပုၢ်ဝဲၢ်, ယကတဲပျးနၤတၢ်ကစီၣ်ခဲကီၢ်တခါဒီး ယကပဲာ်ထံနီၤဖး အတၢ်ဘၣ်ထွဲဃုာ်ဒီး call center လၢ ကီၢ်ပယီၤတကပၤ, အဝဲဒၣ်န့ၣ် ပတဲမး ယဲယမ့ၢ်ပဲာ်ထံနီၤဖးတၢ်န့ၣ် ယအဲၣ်ဒိးတဲလၢစ့စ့လၢပှၤလၢကွၢ်ပိာ်ထွဲယၤသ့ၣ်တဖၣ်ကနၢ်ပၢၢ်ဝဲဒၣ် တ step ဒီးတ step တၢ်ဂ့ၢ်တခါဒီးတခါ, တၢ်သံကွၢ်မ့ၢ်အိၣ်ထီၣ် တၢ်စံးဆၢန့ၣ် ကဘၣ်မ့ၢ်ဒ်လဲၣ်န့ၣ်, ယအဲၣ်ဒိးမၤဖျိဖျိဖျါဖျါဒ်န့ၣ်နီၤ, ဘၣ်မတၤဒ်လဲၣ် ပမ့ၢ်ကညီဖိ တၢ်ဂ့ၢ်လၢကဲထီၣ်သးလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်အံၤ ပမ့ၢ်သ့ၣ်ညါဒီး ကကဲထီၣ်ဝဲဒၣ် ပတၢ်နၢ်ပၢၢ်သ့ၣ်တဖၣ်ခါဆူညါ အသီအသီသ့ၣ်တဖၣ် ကတဲမၤပှဲၤန့ၣ်နီၤ, ပကနၢ်ပၢၢ်ဝဲကီၢ်ကၠီၣ်တဲၣ်တၢ်အိၣ်သးအၢ ယိၤခိၣ်နၢ်ကီၢ်ကၠီၣ်တဲၣ်မၤသးဒ်အံၤဒ်အံၤ အမ့ၢ်တၢ်ဒ်အံၤလီၤနီၤ, ကကဲဒ်န့ၣ်တသ့ဘၣ်လီၤန့ၣ် ပကနၢ်ပၢၢ်ဒၣ်ဝဲ. Okay တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.